ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တနံၤညါအံၤ အဝဲယကွဲးလီၤဝဲဒၣ်မဟါကိၣ်ဖဲအပူၤကွံာ်န့ၣ်, တယံာ်ဘၣ်န့ၣ် ပကနၢ်ဟူဘၣ်တၢ်ကစီၣ်လၢအမုာ်လီၤန့ၣ် အဝဲတနံၤညါယကတဲဖျါထီၣ်က့ၤအဂ့ၢ်ကျိၤန့ၣ်လီၤ. အဝဲပှၤကညီ မၤန့ၢ်ဝဲဒၣ် အဝဲပယီၤ ဗျူဟာ တဖျၢၣ် ဒီးတၢ်စုကဝဲၤန့ၣ် အါအါဂီၢ်ဂီၢ်န့ၣ်လီၤ. အဝဲန့ၣ်တၢ်တၢတၢတခါလၢယအဲၣ်ဒိးတဲအီၤ, ဒီးတၢ်ခံခါတခါန့ၣ် အဝဲဘၣ်ထွဲဘၣ်ဃးလၢပယီၤအသုးမုၢ် လၢငဖဲန့ၣ်အိၣ်ဝဲဒၣ်ပှၤ 1300 ဘျဲၣ်, နခဲန့ၣ်အိၣ်တီၢ်လီၤပှၤ 600 လီၤန့ၣ်, အဝဲတၢ်ဂ့ၢ်တၢ်ကျိၤပာ်ဖျါဝဲတခါ, ဒီးဆူမဲာ်ညါတခါန့ၣ် အဝဲယအဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ် အဝဲ casino လၢကညီကီၢ်စဲၣ်ပူၤန့ၣ် ပယီၤစံးဝဲဒၣ်လၢပှၤပံးက့ၤဝဲဒၣ်တနီၤလံန့ၣ်လီၤ. ဒီးတၢ်ဘၣ်ထွဲဘၣ်ဃးဒုးကထီတကဲမ့ၢ်နီၤနီၤ အန့ၣ်တခါဒုး, ဒီးဆူမဲာ်ညါတခါန့ၣ်ဒီး အဝဲခဲန့ၣ် မိုးဗြဲ ဖယ်ခုံ, ဖယ်ခုံ မိုးဗြဲ န့ၣ်ဒီး KNDF က့ၤပၢဘၣ်က့ၤဝဲဒၣ်ဒ်သိးလၢအပူၤကွံာ်လံန့ၣ်လီၤန့ၣ် အဝဲ တၢ်ဂ့ၢ်တၢ်ကျိၤ တၢ်ကစီၣ်လၢယကတဲအီၤတဖၣ်န့ၣ်လီၤ. ဒီးတၢ်ကစီၣ်အဂၤဒုးပိာ်ထွဲလီၢ်ခံဒီး ကအိၣ်ဝဲဒၣ်တနီၤန့ၣ်လီၤ. အဝဲတၢ်ကစီၣ်လၢတၢတၢတခါယတဲလၢတၢ်သးခုတယံာ်ဘၣ်န့ၣ် ပကနၢ်ဟူဘၣ်တၢ်သးခုအကစီၣ်လီၤန့ၣ်, တၢ်ဂ့ၢ်တၢ်ကျိၤန့ၣ်ဒ်အံၤ, အဝဲမ့မ့ၢ်လၢ KNU ကထုးထီၣ်လံာ်ထုးထီၣ်လဲၢ်ဒုးတဟးထီၣ်ဒံးဘၣ်, ဒီးလၢ ခ့သံန့ၣ်ထုးထီၣ်လံ ဒီးလၢအဝဲန့ၣ်န့ၣ် လၢပကတဲလၢ KIC န့ၣ်ထုးထီၣ်ဝဲဒၣ်လံန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤ, အဝဲသုးက့တၢဒီးသုးက့ယဲၢ်ပာ်ဖှိၣ်ထီၣ်လိာ်အသးဒီး PDF BPLA သ့ၣ်တဖၣ် အဝဲပံးဝဲဒၣ် ပယီၤအ ဗျူဟာ ဖဲအဝဲန့ၣ်သုးက့တၢအပူၤ လၢအမ့ၢ်ဝဲဒၣ်ဘံလ့ကီၢ်ဆၣ် အဟီၣ်ကဝီၤလၢပယီၤသုးစခါဖးဒိၣ် လၢအမ့ၢ်ဝဲဒၣ် ပကတဲလၢမဲာ်ပြံးအစခါ, မဲာ်ပြံး, မဲာ်ပြံး ပယီၤကွဲးလၢမဲာ်ပြံး, နပှၤကညီန့ၣ်ကွဲးလၢမဲာ်ပြံး, မဲာ်ပြံးန့ၣ်အိၣ်ဝဲဒၣ်ဖဲကဲထိၣ်အဆၢခိၣ် ဒီးဘံလ့အဆၢခိၣ်န့ၣ်လီၤ. ဒီးနမ့ၢ်ကွၢ်လၢဟီၣ်ခိၣ်ဂီၤပှီၤန့ၣ် ကလူၤဃီၤဝဲဒၣ်ဖဲ အဝဲမၠဲၣ်ကၠံငိၢ် အစုအမုၢ်လီၤနုာ်တဖၣ်န့ၣ်လီၤ. ဒီးပယီၤသုးစခါဖဲန့ၣ်န့ၣ် ပှၤပံးအီၤလၢအဝဲန့ၣ် PDF ဒီး BPLA ဒီး သ့ၣ်တဖၣ်ပာ်ဖှိၣ်ထီၣ်လိာ်အသး ဒီးပံးဝဲဒၣ်တၢ်ဆၢကတီၢ်န့ၣ် ကအိၣ်ဝဲဒၣ် ပကတဲလၢ ကတံာ်တာ်ဝဲဒၣ် 3 လါဃၣ်ဃၣ်, ဒီးပယီၤန့ၣ် လၢအပူၤကွံာ်န့ၣ် ပသ့ၣ်ညါဘၣ်လီၤ. အဝဲသ့ၣ်တဖၣ်ဒ်သိးလၢစခါသုတလီၤတဂ့ၤအဂီၢ်န့ၣ် အဝဲသုးကလၢၤသုတလီၤတဂ့ၤအဂီၢ်န့ၣ် အဝဲသ့ၣ်တဖၣ်ဆှၢလိာ်န့ၢ်အတၢ်အီၣ်တၢ်အီ ကိးနံၤဒဲးဃၣ်ဃၣ် ဒီးတကးဒံးဘၣ်န့ၣ် အဝဲဆှၢစ့ၢ်ကီးဝဲဒၣ်ဒီး ပကတဲလၢယါမုၢ်ယါမါသ့ၣ်တဖၣ်န့ၣ် အဝဲတၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဘၣ်ဆၣ်ဒီးဖဲလၢအဝဲန့ၣ်န့ၣ် January 20 လါ February မ့ၢ်နီၤ လါ February ဖဲလၢအဝဲန့ၣ် ကီၢ်ပယီၤထီၣ်သ့ဝဲဒၣ်တၢ်စိတၢ်ကမီၤ အမုၢ်နံၤန့ၣ် အဝဲ ပထံၣ်ဘၣ်လၢ မသီခါမ့ၢ်နီၤ လၢအဝဲ BPLA အဝဲ ကွပ်ကဲရေးမှူး တဂၤကွဲးလီၤလၢ Facebook ပူၤန့ၣ် ပှၤထံၣ်သ့ၣ်ညါခဲလၢာ်လီၤ. အဝဲကွဲးလီၤဝဲဒၣ်လၢ ခီပညီလၢကမျၢၢ်ဒီးထံဖိကီၢ်ဖိသ့ၣ်တဖၣ်တၢ်ပာ်ဖှိၣ်မၤသကိး ဒီးသုးက့ယဲၢ်သုးက့တၢ KNLA ဒီး KNDO ဒီး PDF BPLA သ့ၣ်တဖၣ် ပာ်ဖှိၣ်ထီၣ်အသးန့ၣ် အဝဲတၢ်ဟ့ၣ်ဝဲဒၣ်လၢထံဖိကီၢ်ဖိကမျၢၢ်အဂီၢ်န့ၣ် တအိၣ်ဒီးနီတမံၤဘၣ်. ဘၣ်ဆၣ်ဒီးထဲတမံၤန့ၣ် တၢ်ဟ့ၣ်ဝဲဒၣ် ထံဖိကီၢ်ဖိအဂီၢ်န့ၣ် အိၣ်ဝဲဒၣ်လၢ တၢ်ဟ့ၣ် လၢအမ့ၢ်ဝဲဒၣ်ထီၣ်န့ၢ်ဝဲဒၣ်စခါတဖျၢၣ်န့ၣ်လီၤ. မုၢ်နံၤဖဲလၢပယီၤထီၣ်သ့ဝဲဒၣ်တၢ်စိတၢ်ကမီၤ ဖဲန့ၣ်အဆၢကတီၢ်န့ၣ်လီၤ. ဒီးလၢအဝဲန့ၣ်န့ၣ် မ့ၢ်အဝဲကွဲးအီၤန့ၣ် ကွဲးလီၤဒၣ်လၢခီပညီန့ၣ် ပှၤဖီၣ်န့ၢ်ဝဲဒၣ်ပယီၤသုးတနီၤ ဒီးအဝဲန့ၣ်ပှၤမၤစ့ၢ်ကီးဒီး howitzer ဒီး 120 ဒီးကျိချံကျိသၣ်သ့ၣ်တဖၣ်န့ၣ် အါအါဂီၢ်ဂီၢ်ကွဲးလီၤဝဲဒၣ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်ကစီၣ်န့ၣ် ယက့ၤကွၢ်က့ၤလၢ Salween Press အပူၤန့ၣ် ကွဲးလီၤဝဲဒၣ်လၢ အဝဲန့ၣ်န့ၣ် ထီၣ်မၤန့ၢ်ဝဲဒၣ်စခါဝဲန့ၣ်န့ၣ် ဖီၣ်န့ၢ်ဝဲဒၣ်ပယီၤ တုၤလၢအဝဲန့ၣ်န့ၣ် ပကတဲအ ဗျူဟာမှူး ဒီးတုၤလၢအဝဲန့ၣ်န့ၣ် အ ဗျူဟာမှူး ဒီး G2 G1 သ့ၣ်တဖၣ်န့ၣ် တၢ်ဖီၣ်န့ၢ်အီၤခဲလၢာ်န့ၣ်လီၤ. ဒီးလၢပှၤဖီၣ်န့ၢ်အီၤခဲလၢာ်န့ၣ် ကအိၣ်ဝဲဒၣ်ပှၤ 29 ဂၤ, ဒီးတဲဝဲဒၣ်လၢခီပညီန့ၣ် တၢ်ဖီၣ်န့ၢ်အီၤန့ၣ် အိၣ်ဝဲဒၣ် 29 ဂၤန့ၣ်လီၤ. ဒီးလၢအသံခီဒီးတပာ်ဖျါဒၣ်လီၤတံၢ်လီၤဆဲးဘၣ်. ဒီးကျိဖိစ့ၢ်ကီးန့ၣ် အဝဲန့ၣ်န့ၣ် တထုးထီၣ်ဖျါထီၣ်ဒံးဝဲဒၣ်လီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့ထဲတမံၤခီန့ၣ် ပထံၣ်လၢအထုးထီၣ်ဖျါခီန့ၣ် ထုးထီၣ်ဖျါဝဲဒၣ်လၢ အဝဲ howitzer န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲတၢ်သးခုအကစီၣ် လၢကညီဖိအဂီၢ်န့ၣ် ခါမ့ၢ်စိန့ၣ် အဝဲန့ၣ်န့ၣ်လီၤ. အဃိသတးန့ၣ် တၢ်ကစီၣ်ဒုးနီၢ်နီၢ်ဟးထီၣ်လၢမဟါလံ. ဘၣ်ဆၣ်သနာ်က့ဒီး တၢ်လဲၤတၢ်က့ၤအိၣ်ဒီးတဲလီၤတချုးဒံးဘၣ်. တၢ်ကစီၣ်လၢယတဲအီၤန့ၣ် ပယီၤကျိာ်န့ၣ်အိၣ်တဘျုးခါညါ. အဃိသတးန့ၣ်ဒီး ခီပညီအိၣ် page တဘျုးခါညါမး နာ်က့ယကတဲအီၤဒုးန့ၣ် ဆိကမိၣ်သးသုကနၢ်ပၢၢ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တၢတၢတခါလၢယအဲၣ်ဒိးပာ်ဖျါထီၣ်န့ၢ်ပုၢ်ဝဲၢ်န့ၣ်လီၤ. တၢ်တခါ, ဒီးဆူမဲာ်ညါတခါန့ၣ် အဝဲယထံၣ်ဝဲဒၣ်လၢ ခဲသံကွဲးလီၤဒီး အဝဲန့ၣ် လဲၤဟံးန့ၢ်ဝဲဒၣ်အစီဃီန့ၣ် ဟံးဝဲဒၣ်လၢ AA အ page အပူၤလီၤန့ၣ်လီၤ. တၢ်လီၢ်လၢအမ့ၢ်ဝဲဒၣ် တၢ်မၤကိကိလဲအီခါန့ၣ် အသုးရ့ၣ်အိၣ်ဝဲဒၣ် ပကတဲလၢကိကိ 1 ကိကိ 2 ကိကိ 3 လၢအမ့ၢ်ဝဲဒၣ် ကပစ အဝဲန့ၣ်န့ၣ် ပကတဲ လုံခြုံရေး ပှၤဟံး လုံခြုံရေး သ့ၣ်တဖၣ် လၢအဝဲန့ၣ်န့ၣ် မကွေးတဲလၢအဝဲဒၣ်လၢ ငဖဲ မြို့နယ် မ့ၢ်နီၤ. အဝဲပယီၤသူၣ်လီၤအသးဖဲန့ၣ်န့ၣ် တၢ်ခးမၤနီၣ်လၢအဝဲန့ၣ် သုးရ့ၣ်တဘ့ၣ်တဘ့ၣ်တဘ့ၣ်ဒီးအိၣ်ဝဲဒၣ်ဒီး ပကတဲသုးလၢဖျါတနီၤ သုးလၢဘၢတနီၤန့ၣ် ပှၤခးမၤဝဲဒၣ်လၢပယီၤသုးန့ၣ် ကအိၣ်ဝဲဒၣ်ပှၤ 1300 န့ၣ်လီၤ. ဘၣ်ဆၣ်ဒီးတၢ်ဒုးလၢခံလါသၢလါအတီၢ်ပူၤန့ၣ် AA ပာ်ဖျါထီၣ်က့ၤဒၣ်လၢ ပယီၤန့ၣ် အဝဲသံတနီၤ, ဟ့ၣ်လီၤကွံာ်အသးတနီၤ, ဒီးဘၣ်ဒိဘၣ်ထံးတနီၤ, ဒီးပကတဲလၢ အဝဲန့ၣ် ပကတဲဟ့ၣ်လီၤက့ၤအသးတနီၤ သံတနီၤ ဘၣ်ဒိဘၣ်ထံးတနီၤ ဝံၤဒီးစံာ်ဖျိးတနီၤ ခဲလၢာ်န့ၣ် ပှၤကညီန့ၣ်ကသံဝဲဒၣ်လၢ အခီပညီန့ၣ် ပှၤကညီန့ၣ် ပယီၤန့ၣ် ကသံဝဲဒၣ်လၢပှၤ 700, 600 700 လၢဖဲန့ၣ်န့ၣ်လီၤ. ဒီးလၢတၢ်ဂ့ၢ်အဃိသတးန့ၣ်န့ၣ် ပယီၤသုးန့ၣ်လီၤစှၤဝဲဒၣ်. ဘၣ်မနုၤအဃိလၢပှၤတဲန့ၣ်လဲၣ်န့ၣ် အဝဲခီဖျိလၢအစံာ်ဖျိးသ့ၣ်တဖၣ်န့ၣ် ပှၤသံကွၢ်သမံသမိးအီၤဒီးဝဲပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤတနီၤနီၤ တၢ်ကျါအံၤန့ၣ် ပအိၣ်မူန့ၣ်မၤသးဒ်အံၤ, ပလဲၤန့ၣ်မၤသးဒ်အံၤ, တၢ်ဘၣ်ဒိဘၣ်ထံးန့ၣ်အိၣ်ကအံၤ, ပဟံၣ်ပဃီန့ၣ်အိၣ်ကအံၤ, ပလဲၤန့ၣ်မၤသးကအံၤ, ဒီးတၢ်ဘၣ်ဒိဘၣ်ထံးန့ၣ် တၢ်သံတၢ်ပှၢ်န့ၣ်အိၣ်ကအံၤ အဃိသတးဒီးပာ်ဖျါဝဲဒၣ်ပှၤသ့ၣ်ညါလီၤ. ဒီးလၢတၢ်ဂ့ၢ်အဃိသတးန့ၣ်န့ၣ် ဆူမဲာ်ညါန့ၣ် အဝဲပထံၣ်ဘၣ်လၢ တၢ်ဒုးတၢ်ယၤနာ်က့န့ၣ် ကဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤန့ၣ် အဝဲ တၢ်လၢယအဲၣ်ဒိးတဲအီၤ ဒီးတၢ်လၢယအဲၣ်ဒိးပာ်ဖျါထီၣ်အီၤ လၢအဝဲန့ၣ်တၢ်ကစီၣ်ဖးဒိၣ်အပူၤစ့ၢ်ကီးန့ၣ် အဝဲပာ်ဖျါထီၣ်ဝဲဒၣ် ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်ခံခါတခါလၢ ယအဲၣ်ဒိးပာ်ဖျါဒီးယအဲၣ်ဒိးတဲ နၢ်ဟူက့ၤပုၢ်ဝဲၢ်န့ၣ်လီၤ. ဒီးဆူမဲာ်ညါတခါ အဝဲတၢ်ကစီၣ်တခါန့ၣ် ယဟံးန့ၢ်လၢ Telegram အပူၤ ဒီးကွဲးလီၤဝဲဒၣ်ဒ်န့ၣ်လီၤ. အဝဲဘၣ်ဃးလၢပှၤမၤဒၣ် casino online ခဲအံၤန့ၣ်န့ၣ် အဝဲတဲဒၣ်လၢ casino online အခိၣ်အနၢ်တနီၤမ့ၢ်နီၤ, အခိၣ်အနၢ်တနီၤန့ၣ် အဝဲစံးန့ၢ်ဝဲဒၣ်စုကၠိကီၢ် ဒီးပှၤဖီၣ်န့ၢ်ဝဲဒၣ်ဖဲ ပကတဲလၢ အဝဲန့ၣ် ဆွ့ၣ်ကူကွၢ်ကွၢ်ဂၤန့ၣ် အဝဲပကတဲတၢ်လီၢ်တတီၤဖဲမဲဆီးဟီၣ်ကဝီၤလီၤမ့ၢ်နီၤ, အဝဲန့ၣ်ဖီၣ်န့ၢ်ဝဲဒၣ် ဒီးတၢ်ဂ့ၢ်တၢ်ကျိၤန့ၣ်ဖျါထီၣ်ဝဲ, ဒီးလၢတၢ်န့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢ casino အယိာ်န့ၣ် ပယီၤသ့ၣ်တဖၣ်ကွဲးဒၣ်လၢခီပညီန့ၣ် ခဲအံၤန့ၣ် ပ့းကွံာ်ဝဲဒၣ် ဒ်သိး casino လၢဆံးသ့ၣ်တဖၣ် ဒ်သိးပှၤမၤဒၣ်စဲးဖီကဟၣ်လၢဆံး ဒီးပှၤသူဝဲဒၣ်တၢ်ဖိတၢ်လံၤ တၢ်ပီးတၢ်လီလၢပတီၢ်ဖုၣ်သ့ၣ်တဖၣ်န့ၣ် အဝဲစံးဝဲဒၣ်လၢ အခီပညီတၢ်ပတုာ်ကွံာ်အီၤတနီၤလံမ့ၢ်နီၤ, တၢ်ပတုာ်ကွံာ်အီၤတနီၤလံ. ဘၣ်ဆၣ်သနာ်က့ဟီန့ၣ် အိၣ်က့ၤဒၣ်ထဲတမံၤလၢ အဝဲန့ၣ် casino လၢအဒိၣ်အထီသ့ၣ်တဖၣ်န့ၣ် ခဲလၢာ်န့ၣ် ဆွ့ၣ်ကိကိၣ် မြဝတီ ခဲလၢာ်န့ၣ် တဲဝဲဒၣ်လၢအအိးထီၣ်က့ၤအသးန့ၣ် အိၣ်တ့ၢ်ဒၣ်ထဲ 36 ဖျၢၣ်န့ၣ်လီၤ. မ့မ့ၢ်လၢအဂၤဟီန့ၣ် အဝဲ အိၣ်ပတုာ်ကွံာ်လံဝဲဒၣ်န့ၣ်လီၤ. ဒီးဒ်န့ၣ်အသိးလီၤ စံးဝဲဒၣ်လၢ ခဲအံၤန့ၣ် အဝဲဖဲယါသိဆူၣ်ခီန့ၣ် ခီဖျိလၢတၢ်အိၣ်သးဒ်န့ၣ်အဃိသတးန့ၣ်န့ၣ် ထံၣ်လၢဖဲယါသိဆူၣ်န့ၣ် အဝဲတဲဒၣ်လၢ က့ၤမၤဂ့ၤထီၣ်က့ၤဝဲဒၣ်တၢ်လီၢ်တၢ်ကျဲ ဒီးက့ၤမၤဂ့ၤထီၣ်က့ၤဝဲဒၣ် ပကတဲလီၢ်အိၣ်လီၢ်ဆိးအလီၢ် ဒ်သိးအဝဲ ပယီၤ အဝဲန့ၣ် ပှၤက့ၤမၤ casino အဂီၢ်န့ၣ် တဲဝဲဒၣ်လၢ တရူးသ့ၣ်တဖၣ်န့ၣ် အဝဲဆီတလဲဒီးထုးကွံာ်အသး ဆူန့ၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါန့ၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤခီန့ၣ် အကတဲဝဲဒ်လဲၣ် အကမၤဝဲဒ်လဲၣ်ခီန့ၣ် အိၣ်ဒၣ်လၢပယီၤအတၢ်တဲလီၤ. နပယီၤခီန့ၣ် အဝဲထီဘိန့ၣ် တဲဝဲဒၣ်လၢ BGF သ့ၣ်တဖၣ်န့ၣ် မၤသကိးတၢ်ဒီး KNU လိၤလိၤလီၤ. မ့ၢ်တမၤသကိးတၢ်ဘၣ်န့ၣ် ယဆိကမိၣ်သးလၢအဝဲအဂီၢ်န့ၣ် တမ့ၢ်လၢကတဲအၢတဲသီဝဲဒၣ်ထဲအံၤဘၣ်မ့ၢ်နီၤ. အဃိသတးန့ၣ်ဒီး ပကွၢ်က့ၤလၢ social media တနီၤန့ၣ် အဝဲဆီၣ်သနံးဝဲဒၣ် ကရၢမိၢ်ပှၢ်တပၤ ဒီးဆီၣ်သနံးဝဲဒၣ် ဒ်သိးအဝဲန့ၣ်န့ၣ် BGF မ့ၢ်ဂ့ၤ DKBA မ့ၢ်ဂ့ၤ PC မ့ၢ်ဂ့ၤန့ၣ် ဆီၣ်သနံးဝဲလၢကျဲအဘိဘိလီၤ. ဘၣ်ဆၣ်ဒီးလၢတၢ်ဂ့ၢ်ဝဲန့ၣ် BGF မ့ၢ်ဂ့ၤ PC မ့ၢ်ဂ့ၤ DKBA မ့ၢ်ဂ့ၤ ခဲလၢာ်န့ၣ်မ့ၢ်ဒၣ်ကညီဖိလီၤ. အဃိသတးန့ၣ် အဝဲသ့ၣ်နာ်က့န့ၣ် ကဘၣ်ဒိသူၣ်ဒိသး ဒီးလၢပဝဲပှၤကညီလၢ KNU မ့ၢ်ဂ့ၤ KNLA မ့ၢ်ဂ့ၤနာ်က့န့ၣ် လၢတၢ်အိၣ်သးဝဲန့ၣ်န့ၣ် ပဘၣ်ဒိသူၣ်ဒိသး လၢတၢ်ဖီခိၣ်အဝဲန့ၣ် ဒ်သိးလၢအဝဲန့ၣ်န့ၣ် ခါဆူမဲာ်ညါန့ၣ် ကလဲၤက့ၤလၢကပိာ်က့ၤလၢပျံၤတဘိဃီ ဒီးကလဲၤကဲထီၣ်လိာ်က့ၤသး ဒီးအဝဲန့ၣ်ကပာ်ပာ်ဖှိၣ်မၤသကိးတၢ် လၢတဂၤလၢအလီၢ်ကျဲသနၢၣ်ဒၣ်ဝဲဟီဒီး အဝဲန့ၣ်ပှၤကိးဂၤဒဲးအမူဒါအိၣ် လၢကဘၣ်စံယိဒီးကဘၣ်တဲနၢ်ပၢၢ်လိာ်သး, သုတမ့ၢ်လၢဆိၣ်လိာ်ထုလိာ်သး, ဒီးသုတမ့ၢ်လၢပာ်ဒ့ၣ်ပာ်ကမၣ်လိာ်သးတဂ့ၤန့ၣ် အဝဲမ့ၢ်ဝဲဒၣ်တၢ်လၢ ယအဲၣ်ဒိးပာ်ဖျါဒီးယအဲၣ်ဒိးတဲဖျါထီၣ်န့ၣ်လီၤ. အဃိသတးန့ၣ်ဒီး ပှၤအါဂၤန့ၣ် ယကွၢ်န့ၣ် သးလီတၢ်ဃူတၢ်ဖိးဒီးယၤဒီးမတၤကိးဂၤဒဲးလီၤ. ဘၣ်ဆၣ်နာ်က့ တၢ်မ့ၢ်ဘၣ်ဒိဘၣ်ထံးအီၤဘျီန့ၣ် တဘျီတခီၣ်န့ၣ် အအံၤ ပကတဲလၢအပနၢ်မဲာ်ဖုၣ်လီၤဒီး တဘျီတခီၣ်န့ၣ် အဝဲန့ၣ်န့ၣ် မၤသးသိဆူၣ်ထီၣ်ဝဲဒၣ် အိၣ်ဝဲဒၣ်ကလုာ်ကလုာ်န့ၣ်သ့ဝဲဒၣ်န့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤတခါ, ဒီးဒ်န့ၣ်အသိး ဆူမဲာ်ညါတခါ ယအဲၣ်ဒိးတဲက့ၤဝဲဒၣ်လၢ မူဘျဲဖဲခိၣ် အတၢ်အိၣ်သးဒ်န့ၣ်လီၤ. ဖဲမဟါန့ၣ်န့ၣ် ယတဲလီၤဝဲဒၣ်လၢ တၢ်ဝဲမ့ၢ်ကွၢ်တၢ်ကစီၣ်န့ၣ် ကဟဲဝဲလၢအဆဲးတဆီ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 ယါန့ၣ်မး, အဝဲန့ၣ်န့ၣ် မူဘျဲဖဲခိၣ်န့ၣ် အဝဲတဲဒၣ်လၢခီပညီန့ၣ် ပယီၤအသုးသ့ၣ်တဖၣ်န့ၣ် ကဟဲထူဝဲဒၣ် သုးကျဲဒ်သိးလွဲၢ်ကီၢ်ဒီးကဆှၢဝဲဒၣ်တၢ်ပီးတၢ်လီဒ်သိးဟဲလီၤလၢတီကၠံ ဒီးဟဲက့ၤထီၣ်လၢန့ၣ်ပၠံၣ်တီၣ်သ့ၣ်တဖၣ်န့ၣ် အဝဲကလဲၤဝဲဒၣ်ဘျ့ဘျ့ဆှီဆှီ လိၤလိၤဘျၢဘျၢအဂီၢ်ဒီး အဝဲန့ၣ်န့ၣ် လိၣ်ဝဲဒၣ်အကျဲတဘိန့ၣ်, ဒီးလၢဖဲလၢအလိၣ်ဘၣ်အကျဲတဘိန့ၣ် အဃိသတးဒီးပာ်ဖှိၣ်လိာ်သးဒီး ပအိၣ်အပျံၤသူစံး, ဒီးပအိၣ်အပျံၤသူစံး, ဒီးအဝဲန့ၣ်န့ၣ် ပအိၣ်အပျံၤသူစံးအဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ် ထူဝဲဒၣ်သုးကျိၤလွံၢ်ဘိ, ဒီးတုၤလၢမဟါကွံာ်န့ၣ် အဝဲတၢ်ကစီၣ်အါထီၣ်ဒၣ်လၢ ခီပညီထူဝဲဒၣ်သုးကျိၤလွံၢ်ဘိန့ၣ် ထူဝဲတန့ၢ်ဘၣ်. အမဲာ်ညါန့ၣ် ဖဲမဟါတနံၤန့ၣ် ယထံၣ်လၢပယီၤအသုးလၢ Telegram န့ၣ် စံးဝဲဒၣ်လၢ ခီပညီထူသုးကျိၤခါန့ၣ် ကဲအီၤတၢ်ကလီကလီလီၤမး. အဝဲန့ၣ်န့ၣ် မ့ၢ်ကွၢ်ကဒါက့ၤတပၤန့ၣ် အဝဲခဲအံၤန့ၣ် KNDF သ့ၣ်တဖၣ်န့ၣ် အဝဲန့ၣ်န့ၣ် ပကတဲလၢ အဝဲန့ၣ် က့ၤဆှၢ ခီပညီန့ၣ် က့ၤပၢကဒါက့ၤလံတၢ်လံမ့ၢ်နီၤ, ခီပညီက့ၤဒိၣ်စိကဒါက့ၤဝဲဒၣ်န့ၣ်လံန့ၣ် အဝဲ တၢ်ကစီၣ်ပာ်ဖျါထီၣ်ဝဲဒၣ်အန့ၣ်လီၤ. အဝဲန့ၣ်ပယီၤ Telegram ပူၤ စံးဝဲဒၣ်န့ၣ်လီၤ. ဒီးဆူမဲာ်ညါတခါန့ၣ် တၢ်လၢယအဲၣ်ဒိးတဲဟီန့ၣ် ဆူမဲာ်ညါတခါန့ၣ် တၢ်ကစီၣ်တခါယဟံးန့ၢ်လၢ KIC ပူၤ, အဝဲကွဲးဒၣ်လဲၣ်န့ၣ် ခဲအံၤန့ၣ်န့ၣ် ဘၣ်ဃးလၢမူဒိၣ် ဒီးက့ၤလီၤဆူဒဝဲၢ် လၢဘျံးဒဝဲၢ်တခီပၤန့ၣ် ခဲအံၤန့ၣ် ဟါဝ့ခိၣ်န့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ကိးနံၤဒဲးလီၤ. ဒီးကဲထီၣ်ဝဲဒၣ်ကိးနံၤဒဲးလၢမနုၤဃိလဲၣ်န့ၣ် ပယီၤန့ၣ် အဲၣ်ဒိးဒိၣ်စိဝဲဒၣ်လၢကျဲမုၢ်ခိၣ်အဝဲန့ၣ် ဒ်သိးတၢ်လဲၤလူၤက့ၤထီၣ်လၢအဂီၢ်ဒီးကဆှၢတၢ်ဖိတၢ်လံၤဒီးအဂီၢ်ဒီးကညီ, ဒီးအဝဲန့ၣ်န့ၣ် ဆှၢတၢ်ဖိတၢ်လံၤမ့ၢ်ညီလံ ဝံၤလီၤနၤတၢ်ဒိၣ်စိမ့ၢ်အိၣ်ထီၣ်န့ၣ် ကမၤဃုာ်စ့ၢ်ကီးဝဲဒၣ်ဒီး ရွေးကောက်ပွဲ အဂ့ၢ်အကျိၤအဃိသတးဒီး အဝဲဘၣ်ကျဲးစၢးဝဲဒၣ်သပှၢ်ပှၢ်န့ၣ်လီၤ. ဒီးကျဲးစၢးဝဲဒုး ကျဲးစၢးဝဲသပှၢ်ပှၢ်လီၤ. ဘၣ်ဆၣ်သနာ်က့ဟီန့ၣ် ကျဲးစၢးဝဲဒၣ် ထဲလဲၣ်ထဲလဲၣ်နာ်က့န့ၣ် တမ့ၢ်လၢပှၤကပျဲနၤလီၤဘၣ်. ဒီးအဝဲန့ၣ် တၢ်ဒုးတၢ်ယၤန့ၣ်ဆူၣ်ထီၣ်လီၤ. ဒီးလၢသုးရ့ၣ် 12 ဟီၣ်ကဝီၤ မ့ၢ်ဂ့ၤ KNDO သုးရ့ၣ် 7 ဟီၣ်ကဝီၤမ့ၢ်ဂ့ၤန့ၣ် ပထံၣ်ဘၣ်လၢခဲအံၤန့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် ဆူၣ်ထီၣ်ဝဲဒၣ် ကွ့ၢ်ကွ့ၢ် ဒီးတုၤဒၣ်လဲာ်လၢပယီၤသ့ၣ်တဖၣ်န့ၣ် သူဝဲဒၣ်ကဘီယူၤ အါအါဂီၢ်ဂီၢ် ဒီးသူစ့ၢ်ကီးဝဲဒၣ်ဒီး drone ဒီးနကမၤလၢ drone ဃီဒီး အဝဲသူဒၣ် jammer အဝဲသ့ၣ်တဖၣ်န့ၣ် အတၢ်ပတီၢ်ထီ ခီပညီဖဲးစးဝဲဒၣ်ဒီး ထံဂုၤကီၢ်ဂၤန့ၣ် တၢ်လိၤထံဂုၤကီၢ်ဂၤမ့ၢ်တန့ၢ်ဘၣ်ဆၣ်သနာ်က့န့ၣ် မ့ၢ်တၢ်လၢအအိၣ်ဒီး quality ထီၣ်ဘးအဃိသတးဒီး ကဲထီၣ်ဝဲဒၣ်ပကတဲ challenges ကဲထီၣ်ဝဲဒၣ်တၢ်တာ်တၢ်ဖးဒိၣ်လၢပှၤပၢၢ်ဆၢတၢ်ဖိအဂီၢ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤန့ၣ်လီၤ. ဒီးဒ်န့ၣ်အသိး သုးက့လွံၢ်စ့ၢ်ကီးန့ၣ် အဝဲသ့ၣ်တဖၣ်ခဲအံၤန့ၣ် တၢ်အိၣ်သးမ့ၢ်အလွဲၢ်မ့ၢ်အါမံၤဘၣ်ဆၣ်သနာ်က့န့ၣ် လၢအလီၢ်ကျဲသနၢၣ်ဒၣ်ဝဲန့ၣ် အဝဲသ့ၣ်တဖၣ်န့ၣ် ကျဲးစၢးဝဲ ဒီးမၤဝဲလၢအဂ့ၤကတၢၢ်န့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤတခါ, ဒီးဆူမဲာ်ညါတခါန့ၣ် အဝဲ ယထံၣ်ဘၣ်ပယီၤအတၢ်ကွဲးတခါဒီး အလီၤနံၤဘၣ်ယၤက့ၤ, အဝဲကွဲးဝဲဒၣ်ဒ်လဲၣ်န့ၣ် ကွဲးဝဲဒၣ်လၢ ဆူမဲာ်ညါန့ၣ်ဒီး ဆူမဲာ်ညါန့ၣ် ယဟံးလၢ Telegram မး ဆူမဲာ်ညါန့ၣ်ဒီး ခီဖျိလၢသုးက့နွံသ့ၣ်တဖၣ်န့ၣ် လံာ်တၢ်လီတၢ် အဝဲပာ်ဒ့ၣ်ပာ်ကမၣ်ဝဲဒၣ် သုးက့နွံလၢတၢ်လံာ်တၢ်လီတၢ် ခီပညီတဲဝဲဒၣ်လၢ သးမၤ NCA သးဆဲးဃာ်ဝဲဒၣ် သးဟံးဃာ်ဝဲဒၣ် NCA အမူၣ်လီၤ. ဘၣ်ဆၣ်ဒီးအတၢ်ဖံးသကိးမၤသကိးန့ၣ်အိၣ်ဒီးသုးက့သုးရ့ၣ်အဂၤကိးဘ့ၣ်ဒဲးလီၤ. အဃိသတးန့ၣ် အဝဲကဲထီၣ်ဝဲဒၣ်တၢ်ဒဲးဘးလၢအဂီၢ်ဖးဒိၣ်န့ၣ်လီၤ. ဒီးဒ်န့ၣ်အသိးန့ၣ် စံးဝဲဒၣ်လၢမၤနၢၤပျီဟီၣ်ကဝီၤန့ၣ် ပှၤလၢက့ၤထီၣ်က့ၤန့ၢ်လၢၤဘၣ် တယံာ်ဘၣ်န့ၣ် အဝဲပှၤကတ့ထီၣ်က့ၤဝဲဒၣ် အတၢ်သူၣ်ထီၣ်ဒ်သိးလၢညါ, ဒီးပှၤကတ့ထီၣ်က့ၤဝဲဒၣ်တၢ်လီၢ်တၢ်ကျဲ, ဒီးပှၤကတ့ထီၣ်က့ၤဝဲဒၣ် ခုသီဝ့ၢ်သီန့ၣ် ကွဲးဝဲပတီၢ်တုၤလံန့ၣ်မ့ၢ်နီၤ. ဒီးကွဲးစ့ၢ်ကီးဝဲဒၣ်လၢ မ့ၢ်ကွၢ်က့ၤလၢစးထီၣ်လၢ အဝဲန့ၣ်န့ၣ် ကယၤပံၤနဲၣ်ဒီးတုၤလီၤလၢ အဝဲန့ၣ်န့ၣ် သုးက့လွံၢ်တၢ်ဘၢၣ်စၢၤန့ၣ်ဒီး ဘၣ်ဃးလၢပကတဲလၢ import export လၢအဝဲန့ၣ် တၢ်ဟးထီၣ်လၢထံဂုၤကီၢ်ဂၤဒီးတၢ်ဟဲနုာ်လၢထံဂုၤကီၢ်ဂၤန့ၣ် ထံဆၢကီၢ်ဆၢ border ခဲလၢာ်န့ၣ် စံးဝဲဒၣ်လၢ KNLA ဒီး PDF သ့ၣ်တဖၣ်န့ၣ် အဝဲ ဒိၣ်စိဝဲဒၣ်လံ ဒီးအဝဲန့ၣ်ကဲထီၣ်ဝဲဒၣ်တၢ်တာ်တၢ်ဖးဒိၣ်တခါလၢ နိုင်ငံတော် တပ်မတော် အဂီၢ်လီၤန့ၣ် အဝဲကွဲးပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးခီပညီဒ် မ့ၢ်ကွၢ်က့ၤပာ်တၢ်မံၤကဲ အဝဲ ခီဖျိလၢခိၣ်နၢ်အါဒံအါဂၤ တၢ်ရဲၣ်တၢ်ကျဲၤ သုးမုၢ်သံၣ်ဘိအါဒံအါဂၤ ထံဖိကီၢ်ဖိအါဒံအါဂၤ ပာ်ဖှိၣ်မၤသကိးတၢ်လီၤဒီး ပကတဲလၢ ဟ့ၣ်လီၤကျိၣ်ဟ့ၣ်လီၤစ့ တနီၤ ဒီးအဝဲန့ၣ်န့ၣ် မၤစၢၤလၢကပၢၤကဝါတနီၤ ဒီးဟ့ၣ်လီၤဖိမုၣ်ဖိခွါတနီၤ မၤသကိးဝဲဂၤနုာ်ဂၤနုာ်န့ၣ်ဒီး ပကွၢ်က့ၤကဒါက့ၤန့ၣ် အဝဲန့ၣ်အတၢ်လီၢ်လဲၤဖးလဲၢ်မ့ၢ်နီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢအကွဲးဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပလဲၤတတုၤဘၣ်လၢသုတုၤလီၤလၢသုက့လွံၢ်တုၤလီၤလၢန့ၣ်န့ၣ် မၤတၢ်ဒိးစိလၢတၢ်အိၣ်သးအဖီခိၣ်န့ၣ် မ့ၢ်ဒိးစိအပူၤစးဒ်လဲၣ် အက့ၢ်ဂီၤဒ်လဲၣ် လဲၤတုၤလၢဖဲလဲၣ်ဟီဒီး ပတယၢၤတဘၣ်ဘၣ်. နာ်က့န့ၣ် ပယီၤအ Telegram ကွဲးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးပာ်ဖျါ ဒီးယအဲၣ်ဒိးတဲဖျါန့ၣ်လီၤ. ဒီးဒ်န့ၣ်အသိးလီၤ. ခဲန့ၣ် ပယီၤအသုးလၢအဟူးဂဲၤဝဲဒၣ်လၢ တၢ်မဲာ်ညါလီၤဆီဒၣ်တၢ်လၢပကတဲလၢသုးက့ခံဟီၣ်ကဝီၤမ့ၢ်ဂ့ၤ, ဒီးပကတဲလၢသုးက့သၢဟီၣ်ကဝီၤမ့ၢ်ဂ့ၤ, သုးက့တၢဟီၣ်ကဝီၤမ့ၢ်ဂ့ၤ, လၢအဝဲန့ၣ်န့ၣ် ဟူးဂဲၤဝဲဒၣ်လၢဝ့ၢ်ပူၤ ဒီးပကတဲလၢကစၢၢ်ခိၣ်အဆၢဒ်သိးအဝဲန့ၣ်န့ၣ် ဘှ့ၣ်ဂ့ၢ်ထံး ပှၤကညီကိးလၢဘှ့ၣ်ဂ့ၢ်ထံးသ့ၣ်တဖၣ်န့ၣ် ဆၢကတီၢ်ခဲအံၤန့ၣ်သ့ၣ်တဖၣ်န့ၣ် အဝဲသူဝဲဒၣ် drone အါမး ဒီးအခးလီၤဝဲဒၣ်လၢထံဖိကီၢ်ဖိအကျါ ခးလီၤဝဲဒၣ်တၢ်လၢ ပှၤမုၣ်ကမဲဖိဃဲအကျါ နာ်က့န့ၣ် အဝဲကွဲးဟီန့ၣ် ကွဲးဒၣ်လၢသးမၤခးလီၤဒၣ်ဒုၣ်ဒါအလီၢ်ကဝီၤခဲလၢာ်လီၤ. နီၢ်နီၢ်န့ၣ် ဆိကမိၣ်သးန့ၣ် အဝဲသ့ၣ်တဖၣ်န့ၣ် အဟးခးခးတၢ်ဘျီ ခးမ့ၢ်တဘၣ်လၢၤဘျီ ဟဲလူၤတၢ်ဘျီ ပှၤနဲၣ်လီၤကန့ၣ် ဟဲမၤမ့ၢ်တဘၣ် အီတဲသးထံၣ်ဒုၣ်ဒါအိၣ်ဖဲန့ၣ်တခါ သးခးလီၤကန့ၣ်ဒီးကက့ၤတီၢ်က့ၤလီၤ အဝဲ report ကန့ၣ်လီၤ. ယဆိကမိၣ်သးဒီးအဝဲတၢ်ထံယီၤမူကအိၣ်လၢတုၤလီၤထီၣ်ဘးလၢ အပတီၢ် ကျၢၤမုဆှံအီၤဒီး တမ့ၢ်လၢအကအိၣ်ထဲန့ၣ်ဘၣ်ဒီး အဝဲပတဲသ့လီၤ. အဃိသတးန့ၣ်ဒီး ခးဝဲဒၣ်ထဲတမံၤဒီး ခးဝဲဒၣ်လၢကမျၢၢ်အကျါ ခးဝဲဒၣ်လၢထံဖိကီၢ်ဖိအကျါန့ၣ်လီၤန့ၣ် အဝဲတၢ်လၢ ယအဲၣ်ဒိးတဲ ဒီးပာ်ဖျါထီၣ်တၢ်အိၣ်သးဝဲန့ၣ်လီၤ. ဒီးဒ်န့ၣ်အဆူမဲာ်ညါတခါ ယအဲၣ်ဒိးပာ်ဖျါတၢ်ဂ့ၢ်တၢ်ကျိၤတခါန့ၣ်ဃီန့ၣ် အဝဲယဟံးန့ၢ်အီၤလၢ ပယီၤ Telegram ပူၤလီၤ. အဝဲကွဲးဝဲဒၣ်ဒ်လဲၣ်န့ၣ် ကွဲးဝဲဒၣ်တဲဝဲဒၣ်လၢ ခဲအံၤန့ၣ် ဆူမဲာ်ညါတကဲန့ၣ် ဘၣ်ဃးလၢရၢၢ်ခၢၣ်ကီၢ်န့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် ကဆူၣ်ထီၣ်ဝဲဒၣ် အစးတဖၣ်အစးလီၤ. နကဆူၣ်ထီၣ်န့ၣ် စံးဝဲဒၣ်လၢအဝဲန့ၣ်တမ့ၢ်ဝဲဒၣ် ခီပညီန့ၣ် တမ့ၢ်ဝဲဒၣ်လၢ AA ဒီး စစ်ကောင်စီ ဘၣ်. မ့ၢ်ဝဲဒၣ်လၢ AA ဒီး အခီပညီန့ၣ် မ့ၢ်ဝဲဒၣ်လၢ AA ဒီးအဝဲန့ၣ်န့ၣ် ပကတဲလၢ မူးစလ့ၣ် ပကတဲလၢ Rohingya ပှၤ extremist ဒ်န့ၣ် အတၢ်အ့ၣ်လိာ်ဆိးက့န့ၣ်လီၤ. ဘၣ်မနုၤဃိတၢ်အ့ၣ်လိာ်ဆိးက့ကအိၣ်ထီၣ်လဲၣ်န့ၣ် ခဲအံၤန့ၣ် ပကလၢဘ့ၣ်အစိုးရ ယဆိကမိၣ်သးဒ်ကဘၣ်ဘင်္ဂလားဒေ့ရှ်လီၤ. အဝဲပာ်ဒ့ၣ်ပာ်ကမၣ်ဒၣ်ဘင်္ဂလားဒေ့ရှ် ခီပညီန့ၣ် အဝဲတဲဒၣ်လၢဘင်္ဂလားဒေ့ရှ်အပှၤန့ၣ် အဝဲကထီထူၣ်တန့ၢ်ဝဲဒၣ် တနီၤနီၤန့ၣ် ဟ့ၣ်ဝဲဒၣ်တၢ်သိၣ်လိ ဟ့ၣ်ဝဲဒၣ်ဒ်သိးအဝဲ Rohingya တၢ်သိၣ်လိသ့ၣ်တဖၣ်န့ၣ် ကၠၢကၠၢနးနး ဒ်သိးလၢအထံၣ်မ့ၢ်ဂ့ၤ, ဒ်သိးလၢပကတဲလၢအထံၣ်မ့ၢ်ဂ့ၤ ဒ်သိးလၢ drone မ့ၢ်ဂ့ၤ, ဒီးတၢ်စုကဝဲၤသ့ၣ်တဖၣ်န့ၣ် ဒုးထီၣ်ဝဲတၢ်မၤလိလၢကီၢ် မ့ၢ်ဝံၤဒီးအဝဲန့ၣ်ကဆှၢနုာ်လီၤဝဲဒၣ်ဆူ အဝဲန့ၣ်န့ၣ် ပကတဲလၢ AA ပၢတၢ်ဟီၣ်ကဝီၤ မ့ၢ်တုၤလၢအဆှၢလီၤဝဲဘျီန့ၣ် အဝဲတဲဒၣ်လၢတၢ်ဒုးတၢ်ယၤန့ၣ် ကဆူၣ်ထီၣ်လၢပှၤဘၢၣ်စၢၤလီၤ. အဃိသတးဒီး တၢ်စံၣ်စိၤတဲစိၤအီၤဒ်အိၣ်ဘၣ် ကလါမနဲၣ်ယခဲမဲ အဝဲကီၤလၤသူတနၢၤဘၣ်ဒီး ကမ့ၢ် Rohingya, Rohingya တနၢၤဘၣ်ဒီး အဝဲ ခါခီန့ၣ်ဟီဒီး ရၢၢ်ခၢၣ်အီၤဒ်ကတိၢ်ထၢ အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ပယီၤခဲန့ၣ် ဃုဝဲဒၣ်ကျဲအဘိဘိ လၢဘၣ်ဃးလၢတၢ် ခီပညီတဖုဒီးတဖုထံၣ်လိာ်အသးဒီး တၢ်ပာ်ဒ့ၣ်ပာ်ကမၣ်လိာ်အသးကအိၣ်ထီၣ်အဂီၢ်ဒီး အဝဲန့ၣ်န့ၣ် တၢ် ဘံဘူစှၤသၢယါန့ၣ်ဟီဒီး အဝဲ ကအိၣ်ထီၣ်အဂီၢ်ဒီး အဝဲသ့ၣ်တဖၣ်န့ၣ် ဃုဝဲဒၣ်ကျဲအကလုာ်ကလုာ်န့ၣ်လီၤ. ဒီးလၢဃုကျဲန့ၣ်အမဲာ်ညါန့ၣ် အကွဲးတၢ်န့ၣ် စီၤမ့ထိတဲဝဲဒၣ်လၢညါတဘျီဖးယံာ်လံ နယနီၣ်ဘၣ်က့ၤလၢတၢ်အိၣ်သးခဲအံၤ အဝဲစံးဝဲဒၣ်လၢခီဖျိလၢရၢၢ်ခၢၣ်ကီၢ်န့ၣ် ခဲအံၤန့ၣ် ဘၣ်ဃးလၢ အဝဲန့ၣ်ပကတဲလၢ 2015 16 ဖဲန့ၣ် အရေးအခင်းမ့ၢ်နီၤ အဝဲန့ၣ်ဘၣ်ဃးလၢ Rohingya အဝဲအတၢ်ဂ့ၢ်ဘၣ်ဃးလၢ ethnic cleansing အဝဲ genocide တၢ်ဂ့ၢ်တၢ်ပီၢ်သ့ၣ်တဖၣ်န့ၣ် ခီဖျိလၢ တၢ်ဂ့ၢ်တၢ်ပီၢ်သ့ၣ်တဖၣ်န့ၣ် အိၣ်ဒီးဘျါဒီး international အဃိသတးဒီး သးဝဲန့ၣ်သးတဟ့ၣ်ဝဲဒၣ် အဲၣ်ဒိးတဲဒၣ်လၢခီပညီန့ၣ် သးတဒုးမုၢ်ဃဲလီၤရၢၢ်ခၢၣ်လီၤ သးပျဲနၤလီၤ. နီၢ်နီၢ်န့ၣ် သးကဆံးပာ်ရၢၢ်ခၢၣ်ကလဲၣ်ဟီဒီးတသ့ၣ်ညါဘၣ်. ဘၣ်ဆၣ်သနာ်နီၢ်နီၢ်ဟီန့ၣ် အဒုးဝဲတနံၤမုၢ်ဃဲလီၤ. အဃိသတးန့ၣ် တၢ်အိၣ်သးဒ်န့ၣ်ဒီး အဝဲပကထံၣ်ဘၣ်အလွဲၢ်အိၣ်ဝဲဒၣ်အါမံၤမ့ၢ်နီၤ. လၢအဝဲလွဲၢ်အိၣ်အါမံၤအဃိသတးန့ၣ်ဒီး ပဝဲလၢပှၤကညီန့ၣ် လၢပှၤဟီဒီးအိၣ်လီၤတဖုလၢၤ အိၣ်လီၤတဖုလၢၤ နာ်က့ဟီဒီး ပကစၢ်ကဒါကဒဲကဒဲမၤလီၤဖးအသးလီၤ. မ့မ့ၢ်သိရၢၢ်ခၢၣ်န့ၣ် တအိၣ်အဖုအါ ဒ်သိးလၢ MNDAA နာ်က့တအိၣ်အဖုအါအဃိသတးဒီး ကဲထီၣ်ဝဲဒၣ်တၢ်ကီတၢ်ခဲသ့ အဝဲန့ၣ်ဟီဒီးအိၣ်လၢပှၤကီၢ်စဲၣ်ဒီးနီၤ. အဃိသတးန့ၣ်ဒီး ပကွၢ်ကဒါက့ၤတၢ်အိၣ်သးခဲလၢာ်န့ၣ် ပှၤလၢအမၤန့ၢ်ဝဲဒၣ်အဝ့ၢ်န့ၣ် ခီပညီန့ၣ် ပယီၤစခါန့ၣ်ခဲလၢာ်န့ၣ် 180 အဘျဲၣ်မ့ၢ်နီၤ လၢအဝဲန့ၣ်န့ၣ် စခါဖးဒိၣ်ဆဲန့ၣ်န့ၣ် နာ်က့န့ၣ် ပှၤကွၢ်က့ၤအီၤန့ၣ် ပှၤထိၣ်က့ၤလၢ average န့ၣ် အါကတၢၢ်န့ၣ် ရှမ်းပြည်မြောက်ပိုင်း ဒီးအဝဲန့ၣ်န့ၣ် MNDAA TNLA တၢ်လီၢ် ဒီးလၢအဝဲန့ၣ်န့ၣ် AA တၢ်လီၢ်န့ၣ်လီၤ. ဒီးဒ်န့ၣ်အသိးလီၤ. လၢပှၤမၤန့ၢ်ဝဲဒၣ်ဒ်န့ၣ်အဃိသတးဒီး ပယီၤသ့ၣ်တဖၣ်နာ်က့န့ၣ် အ မြို့နယ် န့ၣ် လီၤကွံာ်ဝဲဒၣ်ဆူ အဝဲပှၤပၢၢ်ဆၢတၢ်ဖိန့ၣ် 95 မြို့နယ်, ကီၢ်ပယီၤန့ၣ် ခဲလၢာ်ဒီဘ့ၣ်န့ၣ် ဆိကမိၣ်သးလၢအ မြို့နယ် န့ၣ် ကအိၣ်ဒၣ် 300 ဘျဲၣ်လီၤ. နာ်က့အီၤန့ၣ်ခဲအံၤန့ၣ် အဝဲအပှၤလၢ အ မြို့နယ် န့ၣ် လီၤကွံာ်ဝဲဒၣ်ဆူ ပှၤတၢ်ပၢတၢ်ဆှၢအပူၤန့ၣ် အိၣ်ဝဲဒၣ် 90 ဘျဲၣ်လံ. ဆိကမိၣ်သး မြို့နယ် ခဲအံၤန့ၣ် တၢ်ကအိၣ်ထီၣ်ဒ် မြို့နယ် 200 ဘျဲၣ် လၢတၢ်အိၣ်သးဒ်န့ၣ်အဖီခိၣ်ဒီး မ့ၢ်ကမၤဒ်လဲၣ်ကလဲၤဒ်လဲၣ်ဒီး တယါတဘၣ်ဘၣ်. အဃိသတးန့ၣ်ဒီး လီၢ်ခံကတၢၢ်န့ၣ် ယအဲၣ်ဒိးတဲလၢအဝဲန့ၣ်န့ၣ် စံးဝဲဒၣ်လၢ ရွေးကောက်ပွဲ န့ၣ် ခဲအံၤန့ၣ် မ့ၢ်အီၤလဲၤန့ၣ် လဲၤသဲတၢ်တိၢ်ထီၣ်ကဒီး အဝဲန့ၣ် ခီပညီလဲၤမၤထီထီၣ်ကလံ အဝဲန့ၣ်န့ၣ် ခီပညီ စစ်အာဏာရှင် အလဲၤဖီၣ်အါထီၣ်ကမူဒါန့ၣ် အသီပကတဲလၢ 6 လါလံ စံးဝဲဒၣ်လၢတညီဘၣ်. အဃိသတးန့ၣ် ဘၣ်ဖီၣ်အါထီၣ်က 6 လါ, လၢဖီၣ်အါထီၣ်ဒီး 6 လါအဃိသတးန့ၣ်န့ၣ် အဝဲအကစၢ်ပှၤလၢကွဲးလၢ Telegram ပူၤန့ၣ် ခဲအံၤန့ၣ် ရွေးကောက်ပွဲ န့ၣ် တမ့ၢ်တၢ်ညီတၢ်ပှၢ်ဘၣ် ခီပညီ တည်ငြိမ်အေးချမ်း တအိၣ်ဒံးဘၣ် တၢ်ဂၢၢ်တၢ်ကျၢၤဒီးအဝဲန့ၣ် ပကတဲလၢ တၢ်ဘၣ်လိာ်ဖိးမံတအိၣ်ဒံးဘၣ် တၢ်တဘှံးတဘှီးဘၣ် အဃိသတးန့ၣ်ဒီး တၢ်ဃုထၢန့ၣ်န့ၣ် တမ့ၢ်လၢအကကဲထီၣ်ဘၣ်. ဘၣ်သ့ၣ်သ့ၣ်န့ၣ် တၢ်ဃုထၢန့ၣ် ကကဲထီၣ်ဒၣ်လၢ 2000 အဝဲန့ၣ် 28 မးဒီး အဝဲတၢ်ဃုထၢကကဲထီၣ်လီၤန့ၣ် အဝဲပာ်ဖျါထီၣ်ဝဲဒၣ်ဒ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နဆၢကတီၢ်ခဲအံၤ နကမၤတၢ်ဃုထၢ နကမၤ ပှၤကဟ့ၣ်မဲ ပှၤတဟ့ၣ်မဲဆၢဒၣ်အဝဲန့ၣ်န့ၣ် ပယီၤကိးဝဲဒၣ်လၢပဲာ်မဲ ခီပညီန့ၣ် ပာ်လၢပဲာ်မဲ ဘၣ်ဆၣ်သနာ်က့န့ၣ် ပှၤဟ့ၣ်မဲဟီဒီး ပှၤအိၣ်လၢနကျါ နဟ့ၣ်မဲလၢ ပၣ်တံၣ်အဂၤကဘူၣ်ဧါ. အဃိသတးန့ၣ်ဒီး ပထံၣ်ဘၣ်အီၤကိးဂၤဒဲးလီၤ. အဃိသတးန့ၣ် ခဲအံၤန့ၣ် ပယီၤနာ်တၢ်ဆီတလဲန့ၣ် အခိၣ်နၢ်သ့ၣ်တဖၣ်န့ၣ် ထီၣ်ဝဲဒၣ်လၢအသီအသီအသီန့ၣ်အါမး. ဘၣ်ဆၣ်သနာ်က့ထဲတမံၤန့ၣ် ပှၤလၢအဖှဲဝံၤခီန့ၣ် ပာ်ဃုာ်ဒီးမါညံမီၢ်န့ၣ်ထီဘိလီၤ. အဝဲန့ၣ်ကသူဝဲဒၣ်လၢ ပကတဲလၢကဒံဝဲဒၣ်ဒီး ကညီထံဖိကီၢ်ဖိ ကညီအလီၢ်အိၣ်လီၢ်ဆိးသ့ၣ်တဖၣ်အတခါ ဒီးဒ်န့ၣ်အသိးလီၤ. အဝဲ မ့ၢ်ကွၢ်က့ၤလၢပှၤခိၣ်နၢ်ဆီတလဲထဲလဲၣ်ထဲလဲၣ် ဆီတလဲဆံးအါဆံးအါ ဘၣ်ဆၣ်သနာ်က့န့ၣ် မ့ၢ်အီၤလဲၣ်န့ၣ် မတၤတဂၤမးတဆီတလဲအလီၢ်ဘၣ်. အဃိသတးန့ၣ် တၢ်ခဲလၢာ်န့ၣ် က့ၤအိၣ်ဝဲဒၣ်လၢ ကးလိာ်ဆိကမိၣ်ဆဲးမ့ၢ်နီၤ ကးလိာ် ခီပညီန့ၣ် ပှၤပၢတၢ်တဂၤ ပှၤပၢတၢ်အါဂၤန့ၣ် မ့ၢ်ဝဲဒၣ်တၢ်တခါလၢအအိၣ်ဖျါဒၣ်ဆှံဆှံရှဲရှဲန့ၣ်လီၤ. အဃိသတးန့ၣ်ဒီး ပကဘၣ်ပာ်သူၣ်ပာ်သး အဃိသတးန့ၣ်ဒီး တၢ်ကမျၢၢ်န့ၣ် အိၣ်ဝဲတဘျုးကလုာ်, ခိၣ်နၢ်န့ၣ်အိၣ်ဝဲတဘျုးကလုာ်, ဖဲတၢ်ပၢၢ်ဆၢမုၢ်နံၤမဟါကိၣ်န့ၣ် ပှၤသုးခိၣ်တဂၤတဲလီၤတၢ်န့ၣ် ယထံၣ်ဒီး အဝဲယဖီၣ်ဘၣ်ပလၢၢ်ဘၣ်က့ၤဒီး ကဲထီၣ်ဝဲဒၣ်တၢ်တခါလၢ တၢ်သိၣ်မံသးမုာ်လၢယဂီၢ်လီၤဒီး မ့ၢ်ဝဲဒၣ်တၢ်တခါလၢအဆှံလီၤလီၤ. တဲဝဲဒၣ်ဒ်လဲၣ်န့ၣ် ခီဖျိလၢပတၢ်ပၢၢ်ဆၢန့ၣ် အနံၣ် 70 န့ၣ် ခီဖျိလၢ ခီပညီလၢ ပသုးခိၣ်ကျၢၢ်န့ၣ် အါတလၢ အဃိသတးဒီး ပတၢ်ပၢၢ်ဆၢန့ၣ် တနၢၤတၢ်ဘၣ်. တဂၤအဲၣ်ဒိးကဲသုးခိၣ်ကျၢၢ်, ခံဂၤအဲၣ်ဒိးကဲသုးခိၣ်ကျၢၢ်, သၢဂၤအဲၣ်ဒိးကဲသုးခိၣ်ကျၢၢ်, ခီဖျိလၢအိၣ်ယံာ်ထီၣ်ဘျီန့ၣ် အတၢ်လွဲၢ်န့ၣ်အါထီၣ်, ထံၣ်တၢ်လွဲၢ် မ့ၢ်ချံအလွဲၢ်န့ၣ်န့ၣ် အါထီၣ်တပၤတမံၤလီၤ. ဒီးအဟ့ၣ်ဝဲဒၣ်တၢ်ဒိတၢ်တဲာ်စံးဝဲဒၣ်လဲၣ်န့ၣ် လၢပှၢ်တဘ့ၣ်အပူၤန့ၣ် အဝဲဂုၢ်အိၣ်ဝဲဒၣ် အခီပညီလၢပှၢ်တဘ့ၣ်အပူၤန့ၣ် ဆၣ်ဖိကီၢ်ဖိန့ၣ်အိၣ်ဝဲဒၣ်ဒီဒူၣ်ဒီထၢလီၤ. နာ်က့န့ၣ် ဖဲလၢအဝဲအိၣ်ဝဲဒၣ်န့ၣ် အိၣ်ဝဲဒၣ်လီၤလီၤဆီဆီ လၢဂုၢ်တဘိ, ဂုၢ်တဘိန့ၣ် အဝဲ အိၣ်လီၤတဘိလီၤ, နမဲာ်ခံန့ၣ်အိၣ်တဘိလီၤ. အခိၣ်သးဃံန့ၣ်အိၣ်အဖျၢၣ် 10, ခိၣ်သးဃံန့ၣ်အိၣ်ဝဲဒၣ်အဖျၢၣ် 10, အဘျီဒီး အဝဲန့ၣ် ခီပညီဒုးတဲလၢသးဂ့ၤန့ၣ် သးမ့ၢ်အီၣ်တအီၣ်ဘၣ်တၢ်တဘိ အီၣ်ဘၣ်တၢ်တဘိ မ့ၢ်တမုာ်တဘိမုာ်တဘိ, ဘၣ်ဆၣ်ဒီး မၤသးလၢတၢ်အိၣ်လၢကဟံးပူၤကဝီၤန့ၣ် မၤသးလၢတနံၤတခီန့ၣ် ပယီၤအသုး sorry ပယီၤအသုးသး အဝဲတဲတၢ်ဘျီလဲၤလၢပှၤကညီဘျီလဲၤဆူပယီၤသုးနီၢ်နီၢ်ဟီန့ၣ် အဝဲတဲဝဲဒၣ်လၢ အဝဲတနံၤတခီန့ၣ် မ့ၣ်အူလဲၣ်, ဒီးဖဲလၢမ့ၣ်အူလဲၣ်အဆၢကတီၢ်န့ၣ် ဆၣ်ဖိကီၢ်ဖိဒ်သိးဂုၢ်လၢအဂၤမ့ၢ်ဂ့ၤ, တၢ်သူတၢ်သြီၣ်တၢ်ဟူးတၢ်ဃီၤ, ဒီးထိၣ်ဖိလံာ်ဖိသ့ၣ်တဖၣ်ဒီး ခိၣ်သးဃံအိၣ်လီၤတဖျၢၣ်လီၤ. တၢခံသၢတဘျီဃီန့ၣ် အဝဲန့ၣ် ဂဲၤထၢၣ်န့ၣ်ယူၤ, တၢခံသၢန့ၣ် ဂဲၤထၢၣ်ယူၤသွံဟါမၢ်ကဒၢ အဝဲတၢခံသၢန့ၣ် ဂဲၤထၢၣ်ဒီးယူၤဒီးဟါမၢ်လီၤ. နဖဲလၢအယူၤဝဲဒၣ်ဟါမၢ်ဝဲဒၣ်အဆၢကတီၢ်န့ၣ်, ပတဲလၢဖဲလၢအယူၤဝဲဒၣ် ဟါမၢ်ဝဲဒၣ်အဆၢကတီၢ်လံ, ဒီးဆၣ်ဖိကီၢ်ဖိဂၤထၢၣ်စံၣ်ဝဲဒၣ်မ့ၣ်အူလဲၣ်ထံၣ်လံဒီး, နာ်က့န့ၣ်န့ၣ် မ့ၢ်ဂုၢ်တဘိန့ၣ် အဝဲန့ၣ်ခိၣ်သးဃံအိၣ်ဖျၢၣ် 10 ဧါ, အဃိသတးန့ၣ်န့ၣ် အနံၤတဘိသးကဘျိးလၢညါ, နံၤတဘိသးကဘျိးလၢညါဘီ, ဒ်ပကတဲ နၤဘျိးယၤဘျိးထီၣ်ဘီ လဲၤဘျီကွၢ်ထီၣ်လၢသ့ၣ်တရံးတနီၤ ကွၢ်ထီၣ်လၢလၢၢ်တနီၤ ကွၢ်ထီၣ်လၢလ့တနီၤ, ဒီးလီၢ်ခံကတၢၢ်န့ၣ် မၤဒ်လဲၣ်န့ၣ်, အဝဲခီဖျိလၢ အတကွၢ်လိာ်အမ့ၣ်တပိာ်လိာ်အခံဒ်န့ၣ်ဘၣ်အဃိသတးန့ၣ်, အဝဲမုၢ်တနံၤန့ၣ် က့ၤကဲထီၣ်က့ၤဝဲဒၣ်တၢ်မနုၤလဲၣ်န့ၣ်, မုၢ်တနံၤန့ၣ် က့ၤကဲထီၣ်က့ၤဝဲဒၣ်လၢ အဝဲန့ၣ်ဘၣ်သံခီလီဝဲဒၣ်လၢပှၢ်ပူၤ, အခီပညီဘၣ်သံခီလီဝဲဒၣ်လၢမ့ၣ်အူအီၣ်တၢ်လၢပှၢ်ပူၤန့ၣ်လီၤ. အဝဲန့ၣ် တဲဝဲဒၣ်ဒ်န့ၣ်. အဃိသတးန့ၣ် ပတၢ်ပၢၢ်ဆၢဝဲန့ၣ် ပသးလီထံသးလီကီၢ် ပသးလီပတၢ်သဘျ့ ပသးလီပတၢ်ခွဲးတၢ်ယာ် ပသးလီပတၢ်စံၣ်ညီၣ်ပၢလီၤသး ပသးလီထံသဘျ့ကီၢ်သဘျ့ဒ်ပှၤတကလုာ်အသိးလီၤ. ဘၣ်ဆၣ်သနာ်က့န့ၣ် ခီဖျိလၢခိၣ်နၢ်န့ၣ် နဲၣ်ပှၤလၢန့ၣ်တတီလၢန့ၣ်တတီ နဲၣ်ပှၤလၢန့ၣ်တပ့လၢတပ့ နဲၣ်ပှၤလၢန့ၣ်တကျါလၢတကျါန့ၣ် နဲၣ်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 ဘျီန့ၣ် တကဲထီၣ်လၢၤဘၣ်. တကဲထီၣ်လၢၤဘၣ်ဒီး ခဲအံၤန့ၣ်န့ၣ် မ့ၢ်နဲၣ်ဒ်ဆဲးနဲၣ်လီၤဒ်န့ၣ် ဆူမဲာ်ညါန့ၣ် ပကသံကွံာ်လၢတၢ်တီၣ်ဖၢၣ်ဖဲအံၤလီၤန့ၣ် အဝဲစံးဝဲဒၣ် လၢပှၤကၠိဖိအကျါန့ၣ်လီၤ. အဃိသတးဒီးမ့ၢ်စဲဃဲလီၤ. ပဝဲပှၤကညီကလုာ်ဒီး ပတၢ်လဲၤဂၤပူၤဂၤတီၤဂၤတ့ၢ်ဂၤတီၤဂၤ ကၠိဂၤပူၤဒီး ပမ့ၢ်မၤလီၤဘၣ်ဒံးဃီဒီး ဆူမဲာ်ညါန့ၣ် ပကသံလၢကျဲတီၣ်ဖၢၣ် ဒီးပတထံၣ်ဘၣ်လၢ ဆၣ်ဖိကီၢ်ဖိလၢအဂၤသ့ၣ်တဖၣ်ဘၣ်. အဃိသတးန့ၣ် တနံၤညါအံၤ တဟါညါအံၤ ဒီးအဝဲအဲၣ်ဒိးတဲလီၤတၢ်ဒီးသုဒ်အံၤလီၤ. အဃိသတးဒီး တၢ်ကစီၣ်လၢယတဲအီၤမူကိးလၢတၢ်မဲာ်ညါတခါန့ၣ် မ့ၢ်ဒၣ်လၢပှၤတဲဝဲဒၣ်အိၣ်ပာ်လၢပယီၤကျိာ်ခဲလၢာ်လံ, ဒီးယက့ၤတဲအါထီၣ်လၢပှၤကညီကျိာ်လီၤ. မ့မ့ၢ်တခါန့ၣ် မ့ၢ်ဒၣ်လၢ အဝဲသုးခိၣ်လၢယတအဲၣ်ဒိးပာ်ဖျါမံၤတဂၤ ဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ်အပှၤသုးဖိသံၣ်ဖိ, ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်ဒူဖိသဝီဖိ, ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်. အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်မၤလိနီၢ်ကီၢ် အဃိသတးန့ၣ်ဒီး ပဝဲလၢပကနၣ်တၢ်ကစီၣ်န့ၣ်သ့ၣ်တဖၣ်ဒီး ပဆၢမုၢ်လၢ်လၢ ပက တၢ်တိာ်တၢ်ပညိၣ်ဝဲန့ၣ် ကမ့ၢ်တၢ်တမံၤဃီဒီး ပကဆူမဲာ်ညါဒီး ပကလဲၤသကိးဆူ ပဖီတၢၣ် ပကတုၤလၢပတၢ်မၤနၢၤ ဒီးပကတုၤလၢပတၢ်မိၣ်န့ၢ်သးလီဃီဒီး ဒိးသန့ၤအသးလၢပကဘၣ်လဲၤဝဲဒၣ်လၢ တကရၢၢ်ဃီတရၢဃီတလိၣ်ဃီတပူၤဃီန့ၣ်လီၤ. ပမ့ၢ်လဲၤဂၤတူာ်ဂၤတူာ်ဒီး တကဲထီၣ်ဘၣ်. မ်သုအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲးတက့ၢ်. တၢ်ဘျုး.